ညါအံၤ 25 သီလံ. စီၤဒ့နိချံးထီၣ်ဆ့ကၤ ကတဲာ်ကတီၤထီၣ်သး ကက့ၤကဒါလၢတၢ်တဘျီလံလီၤ. တၢ်တဂီၤညါအံၤန့ၣ် အဝဲဒၣ် တၢ်လဲၤတၢ်က့ၤအိၣ်တဘျုးတီၤညါလီၤဘျီနီၤ. တခိၣ်တတီၤန့ၣ် သရၣ်ဒဲနံယဲၢ် ကလဲၤဟ့ၣ်တၢ်မၤစၢၤဖဲ နိၣ်ဘိ ခံတီၤတတီၤန့ၣ် အတဝီမံၤယၤလဲၣ်ဘျီ ကီၢ်ဘီထၣ်, ကီၢ်ဘီထၣ်န့ၣ် အိၣ်တလၢၤဝဲဒၣ်ကၠီၤဒံၣ်နိသဝီဒံးနီၤ. တနံၤညါအံၤဒီး ပဆၢမုၢ်လၢ်လၢသရၣ်ဒ့ၣ်နိကလဲၤဃုာ်တၢ်တပှၤ ပ့ၢ်ဧါ, တၢ်အိၣ်ဆူၣ်ချ့တအဲၣ်ဂ့ၤဒံးဘၣ်နီၤ. အဝဲဒၣ် ဒ်ဆိကမိၣ်သးဒုး နလီၤမၢ်တသီခံသီယၤဒုး ပှၤနအဲၣ်သုသ့ၣ်နီၣ်လီၤက့နၤ. တၢ်ကစီၣ်အဲၣ်ဒိးတဲလီၤ အဘၢၣ်တၢ်ကစီၣ်လၢမၤတဘၣ်ဘၣ်. ကွၢ်မ့ၢ်ကသံၣ်, လဲၤကွၢ်ကသံၣ်, ဝံၤလဲၤလဲၤ, န့ၣ်တပူဒီးယဲ, လီၤဆီလီၤ, ပှၤဘၣ်ကသံၣ်လီၤ, ပှၤတၢ်မံၤဂ့ၤထီၣ်န့ၣ် တပှၤညီန့ၣ်, တၢ်အိၣ်ဆူၣ်အိၣ်ချ့, ပှၤလၢတၢ်အိၣ်ဆူၣ်အိၣ်ချ့မ့ၢ်တဂ့ၤဘၣ်န့ၣ် တၢ်မံၤဂ့ၤထီၣ်န့ၣ် အါတက့ၢ်ဘၣ်ဒိအါမး, မ့ၢ်နၤဒ့က့ဧါ. တဂီၤညါအံၤဟီ, တၢ်ကစီၣ်ဒုးကနၣ်, နၢ်ဟူဘၣ်ဒီး, တၢ်ဖးလီၤဆီယၤန့ၣ်, ဘၣ်ဃးလၢတၢ်ဃုထၢဝဲဒၣ်, ပတဲယၤလဲၣ်, ကီၢ်ရ့ၣ်အတၢ်ဂုၤထီၣ်ကသီထီၣ်, နဲၣ်ရွဲၣ်, တၢ်လီၢ်လၢအိၣ်တတီၤန့ၣ်, ပကိးလၢအူဒီယတဲလီၤဂ့ၢ်တဘျီလံမး, ဖဲပျံၤတဲပျူၢ်တဘျီလံန့ၣ် အဝဲဒၣ်န့ၣ် မ့ၢ်ဝဲဒၣ်ဖုၣ်ထါ အဖး အတၢ်လီၢ်တၢ်ကျဲ, ဘၣ်ဆၣ်သနာ်က့ အဝဲလဲၤစူဝဲဒၣ် ဖံထါအပှၤ, ဖံထါဃီန့ၣ် နုာ်လီၤဝဲဒၣ် အိၣ်ဝဲလၢအမဲရကၤဟးက့ၤဒီး လဲၤကတိၤလီၤဒၣ်န့ၣ် ပှၤလဲၤကွၢ်အါအါဂီၢ်ဂီၢ်, ယဆိကမိၣ်သးတၢ်လၢအနၢၤဝဲဒၣ်န့ၣ် ကန့ၢ်ဝဲဒၣ်လၢစၢၤသွဲၣ်သီသ့ၣ်တဖၣ် အတက့ၢ်မး, နာ်က့ဝဲယက့ၤမ့ၢ်တုၤမး ယကကွၢ်လီၤထံတၢ်ကစီၣ်ဒီး ယကပဲာ်ထံနီၤဖးဘၣ်ဂ့ၢ်ထံးအသ့ၣ်န့ၣ်. တၢ်လၢ အူဒီန့ၣ် ကီၢ်ရ့ၣ်တဘ့ၣ်န့ၣ်ဒၣ် လၢယဟါန့ၣ် ကဲဝဲဒၣ် ဖုၣ်ထါအံၤ ဒီးကိးဒ်လဲၣ်, ပှၤလၢလီၤလၢဖုၣ်ထါအမံၤန့ၣ် အါတက့ၢ်လၢကန့ၢ်မး, တၢ်မ့ၢ်ဃီဒီးဖဲအပူၤကွံာ်န့ၣ် စိာ်ဝဲဒၣ် Move Forward, Move Forward မ့ၢ်ဧါဘျီ, Move Forward Party ဘၣ်ဆၣ်သနာ်က့ဒီး ဖးစူၤဒုးအသးတလီၤစၢ်ဘၣ်. ဒီး ဖါတံၢ်ထါစံး တဆိကမိၣ်ဝဲလၢကစိာ်ဝဲဒွးလၢကနၢၤကီၢ်ထံ တၢ်လီၢ်လၢကါဃၢၤဒုး အဝဲနၢၤဝဲမး, ဘၣ်ဆၣ်သနာ်က့ တၢ်လီၢ်တလီၢ်လၢအတၢ်မုၢ်လၢ်ဒိၣ်ကတၢၢ်တခါန့ၣ် အဝဲပလဲၤစူဝဲဒၣ်တသ့. ယၤန့ၣ် ဒီး တၢ်ဂ့ၢ်တၢ်ကျိၤလၢအဝဲဒၣ် ပတဲယၤလဲၣ် People's Party နၢၤဝဲဒၣ်န့ၣ် တၢ်တၢတမံၤန့ၣ် မ့ၢ်တၢ်အၢၣ်လီၤအီလီၤဝဲဒၣ်ပှၤထံဖိကီၢ်ဖိ ပှၤဝ့ၢ်ဖိမး လၢ ကမၤဂ့ၤထီၣ်က့ၤထံ, ထံလၢဟဲလၢဒၢးပူၤလၢအီသ့လီၤ ကဆှီလီၤန့ၣ်, ဖုၣ်ထါအပှၤကဲဝဲဒၣ် 12 နံၣ်န့ၣ် တမၤဘၣ်တၢ်ဂ့ၢ်တခါ, ခံမံၤတမံၤန့ၣ် မ့ၢ်ဝဲဒၣ် တၢ်ဟးလိာ်ကွဲလီၢ်လၢကစီၣ်ကဖီထီၣ် ကီၢ်ရ့ၣ်ဖဲန့ၣ် အတၢ်ဟဲနုာ်ဒီး ပှၤဝ့ၢ်ဖိဖဲန့ၣ် အတၢ်န့ၢ်ဘျုးန့ၢ်ဖှိၣ်, ဘၣ်မနုၤလဲၣ်ဖဲန့ၣ်န့ၣ် အကိးဝဲဒၣ်လၢ International Park of the World န့ၣ် အဝဲဒၣ်အိၣ်ဝဲခံတီၤ, ဘၣ်ဆၣ်သနာ်က့ ဖုၣ်ထါကဲ 12 နံၣ်န့ၣ် တၢ်ဆီတလဲတအိၣ်ဘၣ်ဒီး ပှၤအးလီၤက့ၤတၢ်မုၢ်လၢ်သ့ၣ်တဖၣ်လၢ People's Party ကကၠီၣ်ထီၣ်ဒီးကမၤဝဲခါဆူညါမးန့ၣ်. မၤတဘၣ်ဘၣ်နီၤ, တၢ်လၢထံရူၢ်ကီၢ်သဲးကနၣ်မုာ်, တၢ်မ့ၢ်ဃီနဘၣ်ဃုဖးသ့ၣ်ညါမ့ၢ်မူနီၢ်မး, ဖးတကုာ်တကျီဒုး နတကျၢၤလီၤတံၢ်လီၤဆဲးဘၣ်. Okay bro, ဆၢဂ့ၤဆၢဝါဟဲသံကဲးသ့. ပှၤတၢ်ဘျုးဖးဒိၣ်လီၤ တတဲလီၤဘၣ်တၢ်ကစီၣ်ဘၣ်နီၤ, နကွၢ်နၤဒ့ခံ မနၤဟီယအီၣ်လီၤကသ့ၣ်ယမံယကပၢၤတရိဝဲန့ၣ် ကိညါထီၣ်ဒိၣ်ဆံး တၢ်ညၣ်ဂိၢ်ထီၣ်လၢၤ အိၣ်လၢမဲၢ်ဆီးဟးက့ၤလၢတၢ်ဒဲးညါအံၤ သနာ်က့ဒီး ကိညါနီၤ တဂီၤညါကိညါထီၣ်တစဲးဖိ, ကန့ၢ်က့ၤဘၣ်လၢဟံၣ်, က့ၤလၢဟံၣ်ဒီးကမံအိၣ်ဘှံးအိၣ်သါ, ဖဲန့ၣ်မ့ၢ်အီၣ်လီၤကသံၣ်လၢထံသံၣ်န့ၣ် ယဆိကမိၣ်လၢယတၢ်ကဘျါန့ၣ် တၢ်ထံသံၣ်န့ၣ်ထံးဂ့ၤ, နအီၣ်ဘျီန့ၣ် နဟးနခိၣ်မူနၢ်မူအိၣ်တမံၤတမံၤန့ၣ်, အဃိသတးန့ၣ် အဃိသတးကဟံး သူၣ်က့ၤတၢ်ဆၢကတီၢ်န့ၣ် ယဟံၣ်မး လၢယ office ပူၤန့ၣ် ယမံဘျုးဘျုးလီၤ. စံးဘျုးဒီပုၢ်ဝဲၢ်ကိးဂၤဒဲး လၢဟ့ၣ်ဂံၢ်ဘါ လၢတၢ်ကစီၣ်ဒီးတၢ်ပဲာ်ထံနီၤဖး စံးဘျုးသုအဒိၣ်အါ ယွၤဆိၣ်ဂ့ၤ တၢ်ဟံၣ်ကိးဂၤဒဲး ပဝဲဒီးတၢ်ယူးယီၣ်ပာ်ကဲအါတၢ်ဘျုး.